ဂီၤနံၤဟါနၤလၢအဂ့ၤ, ပဘၣ်တဲဒၣ်တနံၤလီၤ. ဘၣ်မနုၤအဃိလဲၣ်န့ၣ် ပအိၣ်ဒီးပကွၢ်န့ၢ် တၢ်တဖျၢၣ်အံၤအပူၤန့ၣ် လီၤဂာ်လၢပကအိၣ်လၢဟီၣ်ခိၣ်ချၢဒီတဘ့ၣ်အဃိသတးဒီး တၢ်လၢပကဘၣ်တဲဆိကတၢၢ်န့ၣ် မ့ၢ်ဒၣ်ဂီၤနံၤဟါနၤလၢအဂ့ၤ ဖဲပအိၣ်ပဆိးအလီၢ်တတီၤတီၤန့ၣ်လီၤ. အဃိသတးဒီး အဆိန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ် လၢပာ်မူယၤ ဟ့ၣ်ယၤတၢ်ပျဲတၢ်ခွဲးတၢ်ယာ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ လၢအဝဲဟ့ၣ်ခွဲးဟ့ၣ်ယာ်ယၤလၢ ယတၢ်အိၣ်မူ ယတၢ်လဲၤခီဖျိ ဒီးတၢ်လၢယကဘၣ်မၤ ဒီးယကစံးကတိၤအီၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် အဝဲဒၣ် မဟါတနံၤထံၣ်ယၤဒီးတဲယၤ သရၣ်ဧၢဒီး တနံၤညါအံၤ လၢတၢ်ဒုၣ်တၢ်အီၣ် တၢ်မၤလိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဃိဒီး ယအဲၣ်ဒိးလၢနကဟ့ၣ်ခီဟ့ၣ်နီၤစ့ၢ်ကီး တၢ်ဘၣ်ထွဲဘၣ်ဃးဒီး လုၢ်ဖိထါဖိ ဒီးယအၢၣ်လီၤလီၤ. ဘၣ်မနုၤအဃိလဲၣ်န့ၣ် ပမှံၤပပှၢ်သ့ၣ်တဖၣ် အိၣ်စ့ၢ်ကီးဒီးအလုၢ်အထါ အတၢ်မၤနီၣ်မၤဃါသ့ၣ်တဖၣ်လၢအဘၣ်ထွဲဘၣ်ဃးဒီး ထူဂ့ၢ်ယွၤကျိၤသ့ၣ်တဖၣ် လၢပကအိၣ်မူဒီးထိၣ်သတြီၤက့ၤအီၤလၢပတၢ်အိၣ်မူ တၢ်ဘၣ်ထွဲတုၤအိၣ်လိာ်သးအဂီၢ်စ့ၢ်ကီးန့ၣ်လီၤ. ဒီးတၢ်လၢလုၢ်ဖိထါဖိသ့ၣ်တဖၣ်ဒီး ပဖိမုၣ်ဖိခွါလၢပစိၤပဆၢကတီၢ်သ့ၣ်တဖၣ်အါတက့ၢ်လၢတနၢ်ပၢၢ်ကဲၣ်ဆိး အဝဲဒၣ်တသးစဲကဲၣ်ဆိးဝဲ, ဒီးဒ်န့ၣ်အသိးလၢဘၣ်ထွဲဘၣ်ဃးဒီးထါစ့ၢ်ကီးန့ၣ် အဝဲဒၣ် ပကတဲတ့ၢ်မး တဃုသ့ၣ်ညါဝဲ ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးဘၣ်. လၢတၢ်န့ၣ်အဃိသတးဒီး ထါသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်အကျါဒီး တနံၤညါအံၤ တၢ်လၢယဆိကမိၣ်လၢပသရၣ်နီၢ်ကစၢ်ဒၣ်ဝဲဟ့ၣ်ခွဲးဟ့ၣ်ယာ်ယၤန့ၣ် တၢ်လၢယကစံးကတိၤသကိးအီၤန့ၣ် ကမ့ၢ်ဒၣ်လၢဘၣ်ထွဲဘၣ်ဃးဒီးထါထူထါယွၤ, တချုးလၢကစၢ်ယွၤအိၣ်ဒံးအဆၢကတီၢ်န့ၣ် ပမိၢ်ပပၢ်ပဖံဖုသ့ၣ်တဖၣ်ကတိၤဆိဝဲဒ်လဲၣ်. ဒီးဒ်န့ၣ်အသိးလၢကစၢ်ခရံာ်နီၢ်ကစၢ်ဒၣ်ဝဲအဂ့ၢ်အကျိၤအဂ့ၢ်အခၢးသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါအိၣ်ဝဲဒ်လဲၣ်ဒ်လဲၣ်အဂီၢ်စ့ၢ်ကီးန့ၣ် လၢထါသ့ၣ်တဖၣ်အံၤအဖီခိၣ်အဃိသတးဒီး ပကကွၢ်ဒီးထိၣ်သတြီၤက့ၤအီၤလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအမ့ၢ်လံာ်စီဆှံတၢ်ပာ်ဖျါစ့ၢ်ကီးန့ၣ်လီၤ. ဒီးထါသ့ၣ်တဖၣ်န့ၣ် ပထံၣ်ဘၣ် ပှၤလၢအအိၣ်လၢကစၢၢ်ခိၣ်ကလိကျါသ့ၣ်တဖၣ်ဒီး ပအိၣ်လၢမိၢ်လုၢ်ပၢ်လၢ်အဆၢကတီၢ်န့ၣ် အဝဲဒၣ် ဖဲဝဲဒၣ်မၤဝဲဒၣ်တၢ်ဘူၣ်တၢ်ဘါ ဒ်ပစံးတၢ်အသိး တၢ်တ့တၢ်ဖျီ တၢ်ယုၢ်တၢ်ကွဲသ့ၣ်တဖၣ်န့ၣ်အိၣ်ဒီး အတၢ်သူၣ်ဝံၣ်သးဆၢသ့ၣ်တဖၣ်အိၣ်ဝဲအကလုာ်ကလုာ် ဒီးကမဲာ်စံၣ်စိဝဲအကလုာ်ကလုာ်. လၢတၢ်န့ၣ်အဃိသတးဒီး ပကွၢ်က့ၤလၢလံာ်ထါစံၣ်တော်ပြၢပူၤစ့ၢ်ကီးန့ၣ် ပဖးဒၣ်အဖျၢၣ်လီၤ. ဘၣ်ဆၣ်ဒီးအဝဲဒၣ်အုၣ်ဝဲဒ်လဲၣ်ဒ်လဲၣ်န့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး လၢပဖးဘၣ်ဝဲထါအဖျၢၣ်အဃိသတးဒီး ပသ့ၣ်ညါလၢအဝဲဒၣ်မ့ၢ်အစံးထီၣ်ပတြၢၤကစၢ်ယွၤ. အဃိသတးဒီးပဝဲဒၣ်ပှၤကညီကလုာ်သ့ၣ်တဖၣ်န့ၣ် ပအိၣ်ဒီးပထါသ့ၣ်တဖၣ်န့ၣ် ယအဲၣ်ဒိး ပဖိပလံၤသ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဒီဝဲၢ်အိၣ်လၢထံဆၢကီၢ်ဆၢလၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤန့ၣ် တနီၤနီၤကသ့ၣ်ညါ တနီၤနီၤတထံၣ်ဘၣ်နၢ်ဟူတကွၢ်ဖျါဘၣ်. အဃိသတးဒီး ယအဲၣ်ဒိးတဲတၢ်ဂ့ၢ်တစဲးမ့ၢ်ဒ်အံၤလီၤ. ဒီးထါသ့ၣ်တဖၣ်န့ၣ်အိၣ်ဒီးထါကမဲာ်, ဒီးဒ်န့ၣ်အသိးပှၤဒိထါလၢမုၣ်ကနီၤဖိသၣ်ခွါ, ဒီးဒ်န့ၣ်အသိးပှၤအံၣ်အုထါ, ဒီးပှၤ ပကတဲဒ်လဲၣ် ပှၤဖိမုၣ်ဖိခွါသ့ၣ်တဖၣ် ခုဘၣ်ဝဲအဲၣ်ဘၣ်ဝဲဒီးကမဲာ်အံၣ်အုဝဲလၢထါသ့ၣ်တဖၣ်အိၣ်ဝဲအကလုာ်ကလုာ်အဃိသတးဒီး တၢ်လၢယသ့ၣ်နီၣ်ထီၣ်က့ၤ ယဖိသၣ်အခါန့ၣ် ယမိၢ်ယပၢ်မၤစၢၤယၤထါတခါ တဲဒ်လဲၣ် မ့ၢ်ဒၣ်ပကတဲထါလၢအဘၣ်ဃးထါကမဲာ်, သးကျံကျူတကျူတူ, သးကျံကျူတကျူတူ, သးဖိနဲကဲနၢ်ဖိရှဲ, ကျါကျါကျ့, မိၢ်အဲၣ်ဝဲဝဲ ပၢ်အဲၣ်ဝဲ, ဖံဖံကီၢ်ကီၢ်မုၢ်မီၢ်, ဖံဒီးကၤဒီးကၤဧၢ, ဖံဖံကီၢ်ကီၢ်မုၢ်မီၢ်, ဖံဒီးကၤဒီးကၤဧၢ. တ့ၢ်န့ၢ်ယဖိမုၣ်အဟံၣ်မ့ၢ်ကျၢၤ, တကျၢၤ တကျၢၤ, ကၤဆူလဲ ကၤဆူလီၤ, ဝဲ ဘြူၤ. အဝဲန့ၣ်မိၢ်ပၢ်ဖံဖုသ့ၣ်တဖၣ် သးဝံၣ်စၢၤပှၤဒ်သိးဖိသ့ၣ်တဖၣ်ကမံမုာ်ဘၣ်အဂီၢ်, အဝဲကသူၣ်ဖှံသးညီသူၣ်ခုသးခုအဂီၢ် ဒီးဒ်န့ၣ်အသိး ပကထံၣ်ကဒီးလၢမိၢ်ပၢ်ဖံဖုသ့ၣ်တဖၣ် ဖဲအဝဲထံၣ်လိာ်သးသူၣ်ခုသးခု ဒီးသူၣ်ဖှံသးညီဝဲအဆၢကတီၢ်န့ၣ် ဖဲန့ၣ်န့ၣ် အဝဲဒၣ်ထံၣ်လိာ်သးဒီးတဲဝဲဒၣ် မၤမၤဝဲဒၣ်ထါဒ်လဲၣ်နီၤ ဒီကူသ့ၣ်ဒီဒိၣ်သ့ၣ်ဧၢ လါလါ လဲၣ် ဒိၣ်သ့ၣ်ဧၢ မုၢ်ဆါတနံၤ မုၢ်နံၤဂ့ၤ လါလါ မုၢ်နံၤဂ့ၤ ထံၣ်ဘၣ်နီၢ်ဝါယီၤဘဲဘ့ ခီပညီန့ၣ် အဝဲထံၣ်လိာ်သးသူၣ်ဖှံသးညီ သူၣ်ခုသးခုဒီးမၤလုၢ်အုၣ်ထါသကိးဝဲ အဝဲအိၣ်ဒီးအတၢ်သံကွၢ် ပမၤဒၣ်တစဲးတစဲးလီၤ. ဒီးဒ်န့ၣ်အသိး မုၣ်ကနီၤဖိသၣ်ခွါတဆၢန့ၣ် အဝဲမ့ၢ်ထံၣ်လိာ်သးဒီးမၤအိၣ်လိာ်အသးလၢထါဒီးအဝဲဒၣ် ပကတဲဒ်လဲၣ် ဆီၣ်ဒိၣ်လိာ်သး တဲဒိၣ်လိာ်သး မလ့ၡါသိပျဲၢ်ခီဒ့ အိၣ်လၢဒၢမါတၢ်တဂ့ၤ, မၢနမိၢ်ဖီန့ၣ် နမ့ၢ်မၢအအီၤသ့, နစုမ့ၢ် နစုဒ့မၢအအီၤခွဲးန့ၣ် နမ့ၢ် ခီပညီ အဲၣ်ဒိးတဲဝဲပှၤဖိသၣ်ခွါသ့ၣ်တဖၣ်န့ၣ် တဘၣ်ဖံးဘၣ်မၤတဂ့ၤ, အိၣ်ဒၣ်နတၢ်လၢနဟံၣ်နဃီ, မၢနမိၢ်ဖီန့ၣ်နမ့ၢ် မၢနမိၢ်ဒုးအီၣ်နၤသ့န့ၣ်နစု, အဝဲမၤအိၣ်လိာ်သး တဆီဘၣ်တဆီဒီး မ့ၢ်တုၤအီၤလၢ ပဝဲဒၣ်နၤယၤသ့ၣ်တဖၣ် ပစိၤဆၢကတီၢ်ခဲအံၤဒုး တမ့ၢ်လၢပကဘၣ်အုၣ်ထါ, ပတၢ်ဒုးအိၣ်ဒၣ်ပတၢ်လၢလံာ်သးဝံၣ်အသီ လံာ်သးဝံၣ်ဖးဒိၣ် လံာ်သးဝံၣ်အလီၢ်လံၤပူၤ အသီအပူၤန့ၣ် အိၣ်လၢအိၣ်ပှဲၤ, ဒီးပကဘၣ်အုၣ်အီၤဒ်လဲၣ်ဒ်လဲၣ်န့ၣ် အဝဲဒၣ် ဘၣ်တၢ်သုးကျဲၤကတဲာ်ကတီၤန့ၢ်ပှၤလၢပခိၣ်ပနၢ်သ့ၣ်တဖၣ် ဟဲလၢထံဂုၤကီၢ်ဂၤ, တနီၤနီၤန့ၣ် ဘၣ်တၢ်ထုးထီၣ်က့ၤအီၤလၢပပှၤကလုာ်ပှၤကညီအကျါလၢပှၤသ့တၢ်သံကျံအနီၣ်သ့ၣ်တဖၣ် အဝဲဒၣ်ထုးထီၣ်က့ၤဝဲ, ဒီးတနီၤနီၤန့ၣ် လၢထံဂုၤကီၢ်ဂၤတၢ်သးဝံၣ်အဃိသတးဒီး အဝဲဒၣ်ထုးထီၣ်က့ၤဝဲလၢပှၤကညီအကျိာ်, ဘၣ်ဆၣ်ဒီးလၢကတီၢ်ဒီးနၣ်ရံၣ်ခဲအံၤန့ၣ် တမ့ၢ်လၢပကဘၣ်မၤအီၤလၢတၢ်သူၣ်ဝံၣ်သးဆၢဘၣ်, ဒီးပကဘၣ်အုၣ်အီၤလၢ တနၢ်သီတူၢ်ဘၣ်. မ့မ့ၢ်တခီန့ၣ် မ့ၢ်တၢ်တခါလၢကစၢ်ယွၤအကလုၢ်ကထါလၢမိၢ်ပၢ်ဖံဖု မၤတ့ၢ်ဝဲလၢအပူၤကွံာ်လၢပပှၤကညီအလံာ်အလဲၢ်တအိၣ်ဒံးဘၣ်အဆၢကတီၢ်န့ၣ် အဝဲဒၣ်မၤဝဲဒၣ်ထါဒ်လဲၣ်, တၢ်အိၣ်သးသ့ၣ်တဖၣ်မၤသးဒ်လဲၣ်ဒ်လဲၣ်အဂီၢ်န့ၣ် တၢ်လၢထါန့ၣ် ပှၤမ့ၢ်မၤန့ၣ် အါတက့ၢ်လၢ ပှၤမၤခီဆၢလိာ်အသး, ပှၤမၤခီဆၢလိာ်အသး, ပှၤခံဂၤမၤသကိးဝဲလၢ ပကတဲ ပှၤကသ့ၣ်ညါ ပှၤအါဂၤကသ့ၣ်ညါတၢ်အဃိသတးဒီး အဝဲဒၣ်မၤသကိးဝဲဒၣ်န့ၣ်လီၤ. တၢ်ဆိကတၢၢ်န့ၣ် ပကအိးထီၣ်လံာ် 1 မိၤၡ့အဆၢဒိၣ် 1 အဆၢဖိ 2 န့ၣ် ပကဖးကွၢ်ကွၢ်. လံာ် 1 မိၤၡ့အဆၢဒိၣ် 1 အဆၢဖိ 2 မ့မ့ၢ်တၢ်ဘျုး, ဒီးတၢ်ခံးအိၣ်ဝဲလၢတၢ်ယိာ်ဖံးခိၣ်ဒီးယွၤသးဟုလၢထံဖံးခိၣ် အဝဲန့ၣ်န့ၣ် ပမ့ၢ်ဖးလၢအခီၣ်ထံးဒီး အဝဲတဲဒၣ်လၢထံလၢသီန့ၣ် တၢ်မနုၤမနုၤန့ၣ် ကစၢ်ယွၤတ့လီၤန့ၣ် မ့မ့ၢ်လၢပမိၢ်ပၢ်ဖံဖုလၢညါကုၢ်န့ၣ် အဝဲဒၣ်မၤလိာ်သးဒီးသံကွၢ်လိာ်သးန့ၣ် အဝဲဒၣ်တဲဝဲဒၣ်ဒ်လဲၣ်နီၤ တၢ်လၢမ်ယွၤအမဲာ်ညါ မ့ၢ်အအိၣ်ဒ်လဲၣ်အီၤခွါ, တၢ်လၢမ်ယွၤအမဲာ်ညါအံၤ မ့ၢ်အအိၣ်ဒ်လဲၣ်ဖိလံနီၤ. တၢ်စံးဆၢလၢအဝဲ တၢ်လၢဟ့ဟိလၢဟ့ဟါ အိၣ်လၢမ်ယွၤအမဲာ်ညါ, ဟ့ဟိဟ့ဟါတမံၤအံၤ အိၣ်ပာ်ဝဲလၢပျၢၤလံၤလံၤ. ခီပညီန့ၣ် အဲၣ်ဒိးတဲဝဲဒၣ်တချုးလၢ တၢ်အိၣ်ဒံးနီတမံၤဘၣ်အဆၢကတီၢ်န့ၣ်, ဖဲန့ၣ်အဆၢကတီၢ်န့ၣ် တၢ်မနုၤအိၣ်လဲၣ်န့ၣ် ဝဲတဲ လၢပျၢၤတၢ်တအိၣ်နီတမံၤ မ့ၢ်အအိၣ်ဒ်လဲၣ်ဖိလံနီၤ, လၢပျၢၤတၢ်တအိၣ်နီတဘျီ မ့ၢ်အအိၣ်ဒ်လဲၣ်အီၤဖီ လၢပျၢၤတၢ်တအိၣ်နီတမံၤ အိၣ်ထဲကလီဒီးကလံၤနီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် အဝဲကတဲစ့ၢ်ကီးဝဲလၢ လၢပျၢၤတၢ်တအိၣ်နီတဘျီ အိၣ်ထဲကလံၤဒီးကလီနီၤ, တၢ်တအိၣ်နီတမံၤဘၣ်, တၢ်အိၣ်ဒၣ်ကလံၤ, ကလံၤ, ဒီးဖဲန့ၣ် ပမ့ၢ်ဖးလၢလံာ်စီဆှံပူၤဒီး အိၣ်ဒၣ်ကလံၤဒီးထံ ဒီးဖဲန့ၣ်န့ၣ် အဝဲတဲ ကလီကလံၤလဲၤန့ၢ်မါ ကဲထီၣ်အဖိမ့ၢ်မတၤ, လဲၤန့ၢ်မါကလံၤကလီ ကဲထီၣ်အဖိမတၤအီၤ. ကလီကလံၤလဲၤန့ၢ်မါ ကဲထီၣ်အဖိမ့ၢ်မ်ယွၤ, လဲၤန့ၢ်မါကလံၤကလီ ကဲထီၣ်အဖိမ့ၢ်ယွၤမၢ်. ပှၤသးပှၢ်လၢညါတဆၢန့ၣ် အဝဲဒၣ် တၢ်တအိၣ်ဒံးနီတမံၤဘၣ်အဆၢကတီၢ်န့ၣ် အဝဲဒၣ် ဒိဝဲဒၣ်လၢ ကလံၤ, ကလံၤဒီးကလီန့ၣ် မ့ၢ်တၢ်ကလီလီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်ဆူအမဲာ်ညါန့ၣ် အဝဲဒၣ်ကတဲဝဲဒၣ်လီၤ. တၢ်ဂီၤဝံထံသဘှဲဖီ ကဲထီၣ်မနုၤလဲၣ်တခီ, တၢ်ဂီၤဝံထံသဘှဲဖး ကဲထီၣ်မနုၤလဲၣ်ပှ့ၤဧါ. တၢ်ဂီၤဝံထံသဘှဲဖီ ကဲထီၣ်ယွၤဂီၢ်ကစီဒီ, တၢ်ဂီၤဝံထံသဘှဲဖး ကဲထီၣ်ယွၤဂီၢ်ဒီဂၤညါ. ထါတဆၢအံၤန့ၣ် အဝဲအဲၣ်ဒိးတဲဝဲဒၣ်လၢအခီၣ်ထံးန့ၣ် တၢ်တအိၣ်တၢ်နီတမံၤဘၣ်. တၢ်အိၣ်ကလီအဆၢကတီၢ်န့ၣ် တၢ်လၢအအိၣ်န့ၣ်မ့ၢ်ဒၣ်ကလံၤဒီးထံ, ဒီးကလံၤဒီးထံအဝဲအံၤန့ၣ် အိၣ်ဘၣ်ဆၣ်သနာ်က့ဒီး တၢ်စိတၢ်ကမီၤလၢအဒိၣ်ဝဲဒိၣ်န့ၢ်ယိာ်န့ၢ်ဒံး ထံအဝဲအံၤန့ၣ် မ့ၢ်ဝဲဒၣ် တၢ်ပှိၤတၢ်ပီၤ အဝဲဒၣ်တဲတၢ်ပှိၤတၢ်ပီၤ တၢ်ကဟုကညီၤ တၢ်ခဲလၢာ်သ့ၣ်တဖၣ်အံၤန့ၣ် ပာ်ဖှိၣ်ထီၣ်လိာ်အသး လၢကလံၤဒီးထံသဝံအပူၤအဆၢကတီၢ်န့ၣ် ဝဲကဲထီၣ်ဝဲဒၣ်လၢကစၢ်ယွၤ, လၢကဲထီၣ်ဝဲဒၣ်ကစၢ်ယွၤဝံၤအလီၢ်ခံဒီး တၢ်စိတၢ်ကမီၤအဝဲအံၤန့ၣ် မ့ၢ်လၢအကဲထီၣ်ကစၢ်ယွၤဒီး ထံအဝဲအံၤန့ၣ် ကဲထီၣ်က့ၤဝဲဒၣ် မ့ၢ်ကဒါထံသဝံလီၤ. ဖဲန့ၣ်န့ၣ် ပမ့ၢ်ကွၢ်က့ၤလၢခ့ခါမုၢ်မဆါတနံၤညါအံၤဒီး ထံလၢအအိၣ်လၢတၢ်ပျီပူၤန့ၣ် နမ့ၢ်ဟ့ၣ်အီၤတၢ်ခုၣ် နထၢနုာ်လၢယံာ်ကဲသ့ၣ်တၢ်အပူၤန့ၣ် အဝဲန့ၣ်ကကဲထီၣ်အကိၢ်လိာ် နဖီၣ်အီၤကသ့ဝဲ, ဒီးဒ်န့ၣ်အသိး နမ့ၢ်ပာ်ကဒီးလၢတၢ်ကိၢ်ကျါဒီးနဟ့ၣ်အီၤတၢ်ကိၢ်ယံာ်ယံာ်န့ၣ် အသဝံဟးထီၣ်ဟးလီၤ, ထံန့ၣ်ဟါမၢ်ကွံာ်ဝဲဒၣ်ခဲလၢာ်ခဲဆ့ တၢ်တအိၣ်နီတမံၤလၢၤဘၣ်. အဃိသတးဒီး ထါဝဲအံၤန့ၣ်မ့ၢ်ဝဲဒၣ်ပမိၢ်ပၢ်ဖံဖုလၢပျၢၤ တဲဆိကးဝဲ လၢတၢ်န့ၣ်အဃိသတးဒီး ပကကွၢ်လံာ်ဝံယၡါယၤအဆၢဒိၣ် 44 အဆၢဖိ 6, လံာ်ဝံယၡါယၤအဆၢဒိၣ် 44 အဆၢဖိ 6. တၢ်ပၢၢ်က့ၤအီၤ, တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, ယဲဒၣ်အံၤ ယမ့ၢ်တၢ်အခီၣ်ထံး, ဒီးယဲဒၣ်အံၤ ယမ့ၢ်တၢ်အကတၢၢ်, ဒီးအံၤအမဲာ်ညါကစၢ်တအိၣ်ဘၣ်. အဃိသတးဒီးပှၤသးပှၢ်ဟီန့ၣ် အဝဲဒၣ်မၤဝဲလၢထါဒီးအဝဲဒၣ်တဲဝဲဒၣ်လဲၣ်, လီၤထူလီၤယိာ်ကစၢ်ယွၤ အိၣ်ဟီၣ်ခိၣ်သဘှဲဂီၤဖး, လီၤထူလီၤယိာ်ကစၢ်နီၢ် အိၣ်ဟီၣ်ခိၣ်ကဲထီၣ်သီသီ, လီၤထူလီၤယိာ်မ့ၢ်ယွၤသၢ အိၣ်ဟီၣ်ခိၣ်ကဲထီၣ်လၢပျၢၤ, ယွၤလီၤထူဝဲအသးကၢ, ယွၤလီၤယိာ်ဝဲအသးကၢ, ဟီၣ်ခိၣ်တစိၤတသံလၢၤ, ဟီၣ်ခိၣ်ခံစိၤတသံလၢၤ, ယွၤလၢပှဲၤဒီးဘူၣ်ဒီးတီၤ ဟီၣ်ခိၣ်စိၤစိၤတသံလီၤ. အန့ၣ် ဘၣ်ထွဲဘၣ်ဃးဒီးပလံာ်စီဆှံလံာ်ဝံယၡါယၤအဆၢဒိၣ် 44 အဆၢဖိ 6 န့ၣ် မ့ၢ်တၢ်အခီၣ်ထံး မ့ၢ်တၢ်ကတၢၢ် ယဲဒၣ်အံၤအမဲာ်ညါန့ၣ် ကစၢ်အဂၤ ပှၤတအိၣ်နီတဂၤဘၣ်. လၢဖဲယဲန့ၣ်ဝဲတဲဒၣ် သံဝဲတန့ၢ်အိၣ်ဝဲ လီၤထူလီၤယိာ်တုၤလၢဟီၣ်ခိၣ်အစိၤကတၢၢ်န့ၣ်လီၤ. ပမ့ၢ်ဖးကဒီးလံာ်ဝံယၡါယၤအဆၢဒိၣ် 45 အဆၢဖိ 5, 6 န့ၣ် အဝဲဒၣ်ကဒုးသ့ၣ်ညါအါထီၣ်ကဒီးပှၤတစဲး လံာ်ဝံယၡါယၤအဆၢဒိၣ် 45 အဆၢဖိ 5, 6, ယဲဒၣ်အံၤယမ့ၢ်ယွၤလီၤ. ဒီးအဂၤတအိၣ်ဘၣ်, လၢယၤအမဲာ်ညါကစၢ်တအိၣ်ဘၣ်. ယကကံၢ်တူာ်ယီၢ်ဒ့ဒီး နတသ့ၣ်ညါဘၣ်ယၤဘၣ်. ဒ်သိးပှၤကသ့ၣ်ညါယၤလၢမုၢ်ထီၣ်ပၢၢ်လၢမုၢ်နုာ်န့ၣ် လၢယၤအမဲာ်ညါတၢ်တအိၣ်ဘၣ်. ယမ့ၢ်ယွၤ, ဒီးအဂၤတအိၣ်ဘၣ်. အဝဲန့ၣ် ဘၣ်ထွဲဘၣ်ဃးဒီး ပမှံၤပပှၢ်လၢပျၢၤမၤဝဲဒၣ်ထါသ့ၣ်တဖၣ်, ဒီးလၢကစၢ်ယွၤတ့လီၤဝဲတၢ်ဝံၤအလီၢ်ခံ, ကစၢ်ယွၤအိၣ်ကဲထီၣ်လိၣ်ထီၣ်ဝဲဝံၤအလီၢ်ခံန့ၣ် အဝဲဒၣ်တဲဝဲဒၣ်မၤဝဲထါဒ်လဲၣ်. ယွၤကဲယွၤတအိၣ်ကလီ, မ့ၢ်အမၤဒ်လဲၣ်အီၤဖိ. ယွၤကဲယွၤတအိၣ်တဂၤ, မ့ၢ်အမၤဒ်လဲၣ်ပိာ်ယၤ. ယွၤကဲယွၤတအိၣ်ကလီ, ယွၤကဲယွၤကူၣ်ထီၣ်ဖးလီၤ. ယွၤကဲယွၤတအိၣ်တဂၤ, ယွၤကဲယွၤကူၣ်သ့ကူၣ်ဘၣ်. ဒီးပမ့ၢ်ဖး 1 မိၤၡ့ အဆၢဒိၣ် 1 အဆၢဖိ 1 န့ၣ် အဝဲဒၣ်တဲဝဲဒၣ်လၢ လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဖဲန့ၣ်န့ၣ် အဝဲဒၣ်တဲဝဲဒၣ်လၢ ဟီၣ်ခိၣ်ကဲသီသဘှဲဖီ မ့ၢ်မတၤတ့မတၤဘှီ, ဟီၣ်ခိၣ်ကဲသီသဘှဲဖး မ့ၢ်မတၤတ့မတၤမၤ, ဟီၣ်ခိၣ်ကဲသီသဘှဲဖီ မ့ၢ်လၢယွၤတ့ဒီးယွၤဘှီ, ဟီၣ်ခိၣ်ကဲသီသဘှဲဖး မ့ၢ်လၢယွၤတ့လၢယွၤမၤ, ဟီၣ်ခိၣ်ဖျၢၣ်တြံဒီးမီကဲ ဂိၤပှၤလၢပျၢၤမၤဒ်လဲၣ်, ဟီၣ်ခိၣ်ဖျၢၣ်တြံဒီးစိကွီၤ ဂိၤပှၤလၢပျၢၤမၤဒ်လီၤ. ဟီၣ်ခိၣ်လၢပျၢၤ မ့ၢ်ယွၤတ့, ယွၤသုးအံၤသ့သုးလဲၤသ့, ဟီၣ်ခိၣ်လၢပျၢၤမ့ၢ်ယွၤဘှီ, ယွၤသုးအံၤညီသုးလဲၤညီ. မူခိၣ်လီၤဝီပှၤဝးဝး, လၢသီစီၤပၤမ့ၢ်မတၤ, ဝးဝးပှၤမူခိၣ်လီၤဝီ, စီၤပၤမ့ၢ်မတၤလၢသီ, မူခိၣ်လီၤဝီပှၤဝးဝး, လၢသီစီၤပၤမ့ၢ်မ့ၢ်ယွၤ, ဝးဝးပှၤမူခိၣ်လီၤဝီ, ယွၤမ့ၢ်မ့ၢ်စီၤပၤလၢသီ. အဝဲန့ၣ်န့ၣ် ဘၣ်ထွဲဘၣ်ဃးဒီး တၢ်ဘၣ်တ့သ့ၣ်တဖၣ်လၢ ပမှံၤပပှၢ်သ့ၣ်တဖၣ်ကတိၤတ့ၢ်ဝဲလၢအဘၣ်ထွဲဘၣ်ဃးဒီး လံာ် 1 မိၤၡ့အဆၢဒိၣ် 1, လၢထံလၢသီယွၤတ့လီၤမူခိၣ်ဒီးဟီၣ်ခိၣ်, ဒီးပကကွၢ် 1 မိၤၡ့အဆၢဒိၣ် 2 အဆၢဖိ 7 န့ၣ် အဝဲဒၣ်ကဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢ ဘၣ်ထွဲဒီးဖါသ့ၣ်တဖၣ်စ့ၢ်ကီးန့ၣ်လီၤ. လံာ် 1 မိၤၡ့အဆၢဒိၣ် 2 အဆၢဖိ 7 အဝဲတဲဝဲဒၣ်ဒ်လဲၣ်. ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်အကမူၣ်, ဒီးအူသဖိနုာ်တၢ်မူအသါလၢနါဒ့ပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. ဖဲအံၤန့ၣ် အဝဲဒၣ်တၢ်သံကွၢ်အိၣ်ထီၣ်ဝဲဒၣ်လၢ လၢဟီၣ်ခိၣ်ကဲထီၣ်လၢသီ အိၣ်သယုၢ်ဒီးအိၣ်ကလီ, လၢဟီၣ်ခိၣ်ကဲထီၣ်လၢညါ အိၣ်သယုၢ်ဒီးအိၣ်ပစး, လၢဟီၣ်ခိၣ်ကဲထီၣ်သီဝံၤ မ့ၢ်အတ့မနုၤတမံၤ, လၢဟီၣ်ခိၣ်ကဲထီၣ်သီဝဲ မ့ၢ်အတ့လီၤမနုၤလဲၣ်. လၢဟီၣ်ခိၣ်ကဲထီၣ်လၢသီ ယွၤတ့လီၤဆိပှၤကညီ, လၢဟီၣ်ခိၣ်ကဲထီၣ်လၢညါ ယွၤတ့လီၤဆိပှၤခံဂၤ, ယွၤတ့လီၤဆိပှၤကညီ ယုၢ်အမံၤဒ်လဲၣ်အီၤဖီ, ယွၤတ့လီၤဆိပှၤခံဂၤ ယုၢ်အမံၤဒ်လဲၣ်ပိာ်ယၤ. ပှၤခံဂၤတ့လီၤလၢစု စီၤအၤဒၣ်ဒီးနီၢ်အံၤအု, ပှၤခံဂၤယွၤတ့လီၤမး နီၢ်အံၤအုဒီးစီၤအၤဒၣ်. အဖဲန့ၣ်န့ၣ် ပကထံၣ်ဘၣ်လၢ တမ့ၢ်လၢယဒုးအိၣ်ထီၣ်ဝဲဒၣ်ထါဝဲအံၤဘၣ်. ထါဝဲအံၤသ့ၣ်တဖၣ်န့ၣ် ပမ့ၢ်ဃုသ့ၣ်ညါန့ၣ် လၢပမိၢ်ပၢ်ဖံဖုလၢပျၢၤန့ၣ် အဝဲဒၣ်တဲဝဲတၢ်လၢယဆီတလဲအီၤတမံၤန့ၣ် နီၢ်အံၤအုဒုနီၢ်အံၤအုလီၤ. ဘၣ်ဆၣ်ဒီးစီၤအၤဒၣ်န့ၣ် လၢပှၤသးပှၢ်လၢညါကုၢ်န့ၣ် အဝဲဒၣ်တကိးဝဲလၢစီၤအၤဒၣ်ဘၣ်, ကိးဝဲလၢစီၤသနဲ, စီၤသနဲ လၢမိၢ်ပၢ်ဖံဖုလၢညါကုၢ်န့ၣ် အဝဲမၤဝဲထါကိးဝဲလၢစီၤသနဲ. အဃိသတးဒီး ဖဲကစၢ်ယွၤတ့လီၤတၢ်ဝံၤအလီၢ်ခံဒီး တၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် လံာ် 1 မိၤၡ့အဆၢဒိၣ် 3 အဆၢဖိ 4 တုၤလၢ 6, 1 မိၤၡ့အဆၢဒိၣ် 3 အဆၢဖိ 4 တုၤလၢ 6. ဒီးဂုာ်န့ၢ်ဟံးန့ၢ်ပိာ်မုၣ်, သုတသံဒီးသုသံဘၣ်ဧါ. မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၣ်အီၤန့ၣ်, သုမဲာ်ကအိၣ်ထီၣ်အသး, ဒီးသုကလီၤဂာ်ယွၤ, ဒီးသုကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ဒီးပမ့ၢ်ဖးဆူအမဲာ်ညါဒီး အဝဲဒၣ်ကတဲပှၤလီၤ. ဘၣ်ဆၣ်ဒီးပကတဲလၢထါအီၤန့ၣ် အဝဲဒၣ်တဲဝဲဒၣ်ဒ်အံၤ, မိၢ်ဒီးပၢ်လၢပျၢၤခံဂၤ မ့ၢ်မတၤတ့မတၤမၤ, မိၢ်ဒီးပၢ်လၢပျၢၤလၢသီ မ့ၢ်မတၤတ့မတၤဖျီ. ယွၤတ့လီၤမိၢ်ပၢ်လၢသီ, တ့လီၤဝဲဒီးအီၣ်ဒီးအီ, ယွၤတ့လီၤမိၢ်ပၢ်လၢညါ, အီၣ်အီအိၣ်ဆိးယွၤဟ့ၣ်သါ. နီၢ်အံၤအုဒီးစီၤအၤဒၣ် တၢ်မုၢ်ကွၢ်တဘၣ်အသး, စီၤအၤဒၣ်ဒီးနီၢ်အံၤအု တၢ်မုၢ်ကွၢ်တအိၣ်ကစုနီၤ. မ့ၢ်မတၤဟံးသ့ၣ်သၣ်ဘီ ဒုးအီၣ်ယွၤဖိမုၣ်ဖိစီ, မ့ၢ်မတၤဟံးသ့ၣ်သၣ်ဝါ ဒုးအီၣ်ယွၤဖိမုၣ်ဖိခွါ. ပယိၤဒိၣ်ဟံးသ့ၣ်သၣ်ဘီ ဒုးအီၣ်ယွၤဖိမုၣ်ဖိစီ, ပယိၤဒိၣ်ဟံးသ့ၣ်သၣ်ဝါ ဒုးအီၣ်ယွၤဖိမုၣ်ဖိခွါ. နီၢ်ဟ့ၣ်အီၤစီၤသၣ်ပစီ, စီၤဘးယိၣ်အပၢ်ဒုးအီၣ်, စီၤဘးယိၣ်အပၢ်ကဒုအိၣ်ထီလၢစီၤကိာ်ယူၢ်ပူၤ. အဝဲစ့ၢ်ကီးန့ၣ်လၢလံာ်စီဆှံအပူၤ မ့ၢ်တၢ်လၢအဘၣ်ထွဲဘၣ်ဃးအိၣ်လၢအိၣ်ပှဲၤဝဲ. ယွၤနဲၣ်မိၢ်ကျဲမိၢ်တလဲၤ, ယွၤနဲၣ်ပၢ်ကျဲပၢ်တလဲၤ, ယွၤတနဲၣ်မိၢ်လဲၤဒၣ်ဝဲ, ယွၤတနဲၣ်ပၢ်လဲၤဒၣ်ဝဲ, လဲၤလဲၤတုၤတရံးဒီးဖဲ ရှဲဘၣ်ကူးသံ မိၢ်နီၢ်အဲၣ်. ခီပညီန့ၣ် အဲၣ်ဒိးတဲဝဲဒၣ်လၢ ကစၢ်ယွၤတ့လီၤဝဲဒၣ်မိၢ်ဒိၣ်ပၢ်ဒိၣ်, တ့အီၤဖျီအီၤပာ်လၢအလီၢ်အကျဲလၢအ့ဒ့ၣ်တၢ်သၣ်လီၤဝံၤအလီၢ်ခံဒီး လၢတၢ်လ့ပစီ ပယိၤဟဲဒုးအီၤ အတၢ်သူတၢ်သၣ်အဃိသတးန့ၣ် အဝဲတစူၢ်ဝဲနာ်ဝဲ လဲၤဝဲဒ်အနီၢ်ကစၢ်ဒၣ်ဝဲ အတၢ်မိၢ်လဲၤအသးအဃိသတးဒီး လဲၤလဲၤတုၤလၢတရံးဒီးဖဲ ရှဲဘၣ်ကူးသံနီၢ်အဲၣ်နီၤ. အဝဲလဲၤတုၤလၢတရံးဒီးဖဲ, တရံးဒီးဖဲန့ၣ် ပမ့ၢ်ကွၢ်ဒ် မ့ၢ်ကစၢၢ်အိၣ်လၢကစၢၢ်ခိၣ်လီၤ. ဘၣ်ဆၣ်သနာ်က့ဒီး ဖဲအဒိဝဲလၢတရံးဒီးဖဲဝဲအံၤန့ၣ် ပသ့ၣ်ညါအခီပညီလၢ ကစၢၢ်ဝဲန့ၣ် လဲၤအိၣ်ဒီးတၢ်လုၢ်တၢ်တြီၤ, အိၣ်ဒီးတၢ်ခိၣ်ဆူကနၣ်အ့ၣ်, အိၣ်ဒီးဆဲ, တၢ်လၢဆဲန့ၣ် အဝဲဒၣ်ကနၣ်အ့ၣ်သၢကပၤ, နမ့ၢ်ဖီၣ်ဘၣ်န့ၣ် ကဘၣ်ကူးနၤ, ဒီးဖဲန့ၣ်န့ၣ် အဝဲဒၣ်လီၤတုၤနုၤလၢမုၣ်ကီၤလံၢ်တၢ်လ့ပစီတၢ်ဒဲးဘးအပူၤ, ဒီးဖဲန့ၣ်န့ၣ် အဝဲဒၣ် ပကတဲတ့ၢ်မး လၢနီၢ်ခိနီၢ်ခီမ့ၢ်အိၣ်မူဘၣ်ဆၣ်သနာ်က့ဒီး မ့ၢ်လၢအဝဲတဒိကနၣ်ဝဲကစၢ်ယွၤအကလုၢ်ကထါတၢ်မ့ၢ်တၢ်တီဘၣ်အဃိသတးန့ၣ် အဝဲဒၣ် ဘၣ်သံတ့ၢ်ဝဲဒၣ်လၢတၢ်ဒဲးဘး, ရှဲဘၣ်ကူးသံအီၤလၢတၢ်ဒဲးဘးအပူၤ, လၢတၢ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကွၢ်လၢ်က့ၤဝဲဒၣ်ကစၢ်ယွၤအကျဲန့ၣ်လီၤ. အဝဲကွၢ်လၢ်ဝဲကစၢ်ယွၤအကျဲမၤဝဲဒၣ်ထါဒ်လဲၣ်. ဃုထီၣ်လၢထူကဟဲက့ၤ, သါထီၣ်လၢယွၤကဟဲက့ၤ, တနံၤနံၤထူတဟဲက့ၤ, ခံနံၤနံၤထူတဟဲက့ၤ, ကွၢ်လီၤတၢ်လၢဟံၣ်ကိၣ်ဒ့, ပျုၤက့ၤအည့တဲာ်တသ့, ပျုၤက့ၤအည့တဲာ်တသ့. တၢ်လၢပျုၤန့ၣ်မ့ၢ်တၢ်သံ, ကစၢ်ယွၤကဟဲက့ၤ, အဝဲဒၣ်ကွၢ်လၢ်ဝဲဒၣ်အကျဲ, ဘၣ်ဆၣ်သနာ်က့ဒီး ဘၣ်မနုၤအဃိလၢတနံၤနံၤတဟဲက့ၤ ခံနံၤနံၤတဟဲက့ၤလဲၣ်. ခီဖျိလၢတၢ်ကီတၢ်ခဲ, ခီဖျိလၢပှၤတစူၢ်အီၤနာ်အီၤ, ခီဖျိလၢတၢ်အိၣ်သးအကလုာ်ကလုာ်အဃိသတးဒီး ပှၤတစိၤသံဝံၤဒီးတစိၤသံ, သံဝံၤတစိၤဘၣ်တစိၤ, ပျုၤက့ၤအည့တဖဲတဲာ်ဘၣ်. ခီပညီန့ၣ် လၢကစၢ်ခရံာ် ကစၢ်ဒၣ်ဝဲတဟဲက့ၤဒံးအဆၢကတီၢ်ဘၣ်န့ၣ် တၢ်သံပှၤလၢတစူၢ်အီၤနာ်အီၤသ့ၣ်တဖၣ်န့ၣ် သံဝဲဒၣ်တစိၤဝံၤတစိၤအါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ဒီး တၢ်လၢအဝဲတဲကဒီးဝဲဆူညါန့ၣ် တပှီၤခိၣ်လၢဂုၢ်သီဝံၤ, တပှီၤလၢ်လၢဂုၢ်သီဝံၤ, ထူဟဲက့ၤလီၤတဘူၣ်ဒံး, ယွၤဟဲက့ၤလီၤတဘူၣ်ဒံး, တၢ်ဟဲက့ၤဘူၣ်မ့ၢ်ကလံၤ လဲၤတရံးမူခိၣ်ခီၣ်ထံးနီၤ. လၢအကွၢ်လၢ်ဝဲအကျဲန့ၣ် ကွၢ်လၢ်ဝဲတစိၤဘၣ်တစိၤ အိၣ်ဒီးအတၢ်စူၢ်တၢ်နာ်ကဆီဒီလီၤ. ဘၣ်ဆၣ်ဒီးလၢ ကစၢ်ခရံာ်နီၢ်ကစၢ်ဒၣ်ဝဲတဟဲက့ၤဒံးအဆၢကတီၢ်န့ၣ် ပှၤတစိၤလဲၤပူၤကွံာ် တစိၤလဲၤပူၤကွံာ် နာ်သက့ဒီး လၢတၢ်ကီတၢ်ခဲတၢ်နးတၢ်ဖှီၣ်အဆၢကတီၢ်န့ၣ် ကစၢ်ယွၤမ့ၢ်တဟဲက့ၤဘၣ်ဆၣ်သနာ်က့ဒီး တၢ်ဟဲက့ၤဘူၣ်မ့ၢ်ကလံၤ လဲၤတရံးမူခိၣ်ခီၣ်ထံး, အဲၣ်ဒိးတဲဝဲပှၤမၤယွၤပကစၢ်တၢ်သးခုကစီၣ်တၢ်ဖံးတၢ်မၤ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဟဲနုာ်လီၤလၢပထံလီၢ်ကီၢ်ပူၤ, လဲၤတရံးအသးဝးတရံး ထံကီၢ်, လဲၤတရံးအသးဝးလၢပဒူပသဝီပတၢ်အိၣ်တၢ်ဆိးလံအဃိသတးဒီး အလီၢ်အိၣ်လၢပကဘၣ်သ့ၣ်ညါ, ပကဘၣ်သ့ၣ်ညါဒီးစိာ်ခီစိာ်နီၤ ဒီးအဝဲတဲဝဲဒၣ်လၢ နမ့ၢ်နၢ်ဟူယွၤအူတူၢ် ဘၣ်မုာ်ထူၣ်လူၤဘၣ်ဃ့ၢ်လူၤ, နမ့ၢ်နၢ်ဟူယွၤအူကွဲၤ ဘၣ်မုာ်ဃ့ၢ်လဲၤမုာ်ဃ့ၢ်လဲၤ, နမ့ၢ်နၢ်ဟူယွၤပရၢ စူၢ်ယွၤမ့ၢ်ချ့အနီၢ်ဧၢ, ယွၤပရၢနမ့ၢ်သ့ၣ်ညါ စူၢ်က့ၤနာ်ယွၤတစိၤသး. တုၤမ့ၢ်ပှၤဟ့ၣ်ခီဟ့ၣ်နီၤလံကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢကလံၤကျါ လၢမဲာ်သကိးမဲာ်, လၢတၢ်ကီတၢ်ခဲတၢ်အိၣ်သးအဆၢကတီၢ် နၤဒီးယၤလၢပနၢ်ဟူတ့ၢ်, ပမ့ၢ်စိာ်ခီအိၣ်မူ, ဒီးလဲၤခီဖျိစိာ်မူစိာ်ဂဲၤသကိးအီၤန့ၣ်, အဝဲန့ၣ်န့ၣ် တၢ်လၢပကဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ် ပလဲၤခီဖျိအီၤကန့ၢ်ကသ့လီၤ. လၢတၢ်န့ၣ်အဃိသတးဒီး တၢ်လၢအဘၣ်ထွဲဘၣ်ဃးဒီးကစၢ်ခရံာ်အဂ့ၢ်အကျိၤန့ၣ် အဝဲဒၣ်မၤစ့ၢ်ကီးဝဲဒၣ်ထါ လၢညါကပတဲလၢပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲဒၣ်မ့ၢ်ပှၤအီၣ်ဘှး မ့ၢ်ပှၤအီၣ်ဃဲၤ မ့ၢ်ပှၤသူခိၣ်ဖိလီၤ. ဘၣ်ဆၣ်သနာ်က့ဒီး အထူဂ့ၢ်ယွၤကျိၤသ့ၣ်တဖၣ်အကျါန့ၣ် ပမ့ၢ်တဲလိၤလိၤန့ၣ် အဝဲဒၣ်တသ့ၣ်ညါဝဲ, မၤဝဲထါဘၣ်ဆၣ်ဒီး မ့ၢ်လၢတဃုသ့ၣ်ညါဝဲ လီၤတံၢ်လီၤဆဲးအဃိသတးန့ၣ် တသ့ၣ်ညါဝဲ ထါအခီပညီဘၣ်. ဘၣ်မနုၤအဃိယတဲန့ၣ်လဲၣ်န့ၣ် ဖဲယထံၣ်က့ၤမိၢ်ပၢ်ဖံဖုအထါသ့ၣ်တဖၣ်ဒီး ယကွဲးနီၣ်ကွဲးဃါဒီးဃုသ့ၣ်ညါက့ၤဒီးထိၣ်သတြီၤက့ၤအီၤလၢလံာ်စီဆှံပူၤန့ၣ် တၢ်လၢယထံၣ်ဘၣ်ဃးဒီးကစၢ်ခရံာ်အဂ့ၢ်အကျိၤန့ၣ် အဝဲဒၣ်တဲဝဲဒၣ် မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူၢ်ဒိၣ်အဖိ, မူခိၣ်ထူၣ်ဖျိယွၤဟဲဟါ, ယီၢ်လီၤကတြူၢ်ဒိၣ်အဖး. ဒီးဖဲန့ၣ်န့ၣ် ပကအိးထီၣ်ကွၢ်လံာ်ယိၤဟၣ်အဆၢဒိၣ် 16 အဆၢဖိ 28. လံာ်ယိၤဟၣ်အဆၢဒိၣ် 16 အဆၢဖိ 28. အဝဲအံၤန့ၣ် ထါအဝဲအံၤန့ၣ် ပထံၣ်ဘၣ်လၢပမိၢ်ပၢ် ပဖံဖုလၢညါန့ၣ် အဝဲမ့ၢ်မၤဝဲတၢ်တ့တၢ်ဖျီမနုၤမနုၤထံၣ်လိာ်အသးန့ၣ် အဝဲဒၣ်ကွၢ်လိာ်မဲာ်ဒီး မၤသကိးဝဲထါထူထါယွၤသ့ၣ်တဖၣ်, မၤသကိးဝဲထါထူထါယွၤသ့ၣ်တဖၣ်အဃိသတးဒီး လၢကွၢ်လၢ်ဝဲယွၤအကျဲ ကွၢ်လၢ်ဝဲခရံာ်အကျဲအဃိသတးန့ၣ်, ဖဲအံၤန့ၣ် အဝဲဒၣ်တဲဝဲဒၣ်ဒ်လဲၣ်. လံာ်ယိၤဟၣ်အဆၢဒိၣ် 16 အဆၢဖိ 28. တၢ်ဘျုးလီၤ. ဖဲန့ၣ်န့ၣ် ပကထံၣ်ဘၣ်လၢ ယဟဲလီၤဆူဟီၣ်ခိၣ်ချၢ ပှၤသးပှၢ်န့ၣ် အဝဲဒၣ်ဒိဝဲဒၣ်ဟီၣ်ခိၣ်န့ၣ်လၢကတြူၢ်ဒိၣ်အဖီ, လၢကတြူၢ်ဒိၣ်အဖီ, ဒီးဖဲန့ၣ်န့ၣ် အဝဲတဲဝဲဒၣ်လၢ ယဟဲလီၤလၢ မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိယွၤဟဲဟး ယီၢ်လီၤကတြူၢ်ဒိၣ်အဖီ. ဒီးဖဲန့ၣ်န့ၣ် အဝဲဒၣ် ဆူမဲာ်ညါန့ၣ် တၢ်လၢအဝဲဒၣ်တဲကဒီးဝဲန့ၣ် တဲဝဲဒၣ် ဒိးသံမဲာ်တီထီၣ်တပဲာ် တၢ်ဒိၣ်မုၢ်လီၤအိၣ်လၢစှဲၤ, တီထီၣ်တပဲာ်မဲာ်ဒိးသံ တၢ်ဒိၣ်မုၢ်လီၤအိၣ်လၢထံ. ပမ့ၢ်ကွၢ်က့ၤလၢမိၢ်ပၢ်ဖံဖုသ့ၣ်တဖၣ် အဝဲမၤဝဲထါအဝဲအံၤန့ၣ် အဝဲဒၣ်ဃ့အီၣ်ဝဲဒၣ်သံး, ဃ့အီၣ်ဝဲတၢ်ထံလီၤ. ဘၣ်ဆၣ်ဒီးပမ့ၢ်ထိၣ်သတြီၤက့ၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လံာ်မးသဲအဆၢဒိၣ် 3 အဆၢဖိ 13, 16 န့ၣ် ပကဖးကွၢ်ကွၢ်. မ့မ့ၢ်လၢမိၢ်လုၢ်ပၢ်လၢ်န့ၣ် အဝဲဒၣ်ဃ့အီၣ်ဝဲဒၣ်တၢ်ထံလီၤ. ဘၣ်ဆၣ်သနာ်က့ဒီး ဖဲပထိၣ်သတြီၤက့ၤအီၤလၢယွၤအကလုၢ်ကထါန့ၣ် လံာ်မးသဲအဆၢဒိၣ် 3 ဆၢဖိ 13. လံာ်မးသဲအဆၢဒိၣ် 3 အဆၢဖိ 13 တုၤလၢ 16 န့ၣ် အဝဲတဲဒ်လဲၣ်. တုၤနုၤတစု ယ့ၣ်ၡူးဟဲလၢကၤလံၤလးဆူစီၤယိၤဟၣ်အအိၣ် ဖဲအထံးယၤဒ့ၣ်အနံၤ, ဒ်သိးအကဒိးဘျၢအသးလၢထံလၢအစုပူၤလီၤ. ဖဲအံၤန့ၣ် ပမ့ၢ်ကွၢ်က့ၤန့ၣ် တၢ်ဒိၣ်မုၢ်လီၤအိၣ်လၢထံ, တၢ်ဒိၣ်မုၢ် ကစၢ်ယွၤဖဲအံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ကဟဲလီၤဒိးစူၢ်ဒိးဘျၢအသးလၢထံနီၤ. မ့မ့ၢ်လၢပှၤမိၢ်လုၢ်ပၢ်လၢ်အီၤန့ၣ် မ့ၢ်ဒၣ်ဃ့အီၣ်ဝဲဒၣ်ထံ, ဃ့အီၣ်ဝဲသံးလၢအမ့ၢ်ဝဲဒၣ်သံးအမံအီၤနီၤ, ဒ်အမ့ၢ်သံးအမံလၢပှၤတၢ်ဒိထီၣ်အီၤ. ဘၣ်ဆၣ်သနာ်က့ဒီး ဖဲပကွၢ်က့ၤလၢလံာ်စီဆှံအပူၤန့ၣ် ပကထံၣ်ဝဲဒၣ် တၢ်ဘၣ်ထွဲဒီး ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ်အိၣ်လၢမူခိၣ်, မ့ၢ်တၢ်ဒိၣ်တၢ်မုၢ်, မ့ၢ်တၢ်စီတၢ်ဆှံ, ဘၣ်ဆၣ်သနာ်က့ဒီး ဖဲအံၤအဆၢကတီၢ်န့ၣ် အဝဲဒၣ်ဟဲလီၤအိၣ်ဝဲဒၣ်လၢထံန့ၣ်လီၤ. ဒီးဖဲလံာ်မးသဲအဆၢဒိၣ် 27 အဆၢဖိ 33 န့ၣ် အဝဲဒၣ်ကဒုးသ့ၣ်ညါအါထီၣ်ကဒီးပှၤလၢ ကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်သံအဂ့ၢ်အကျိၤ ဖဲအံၤန့ၣ် အဝဲတဲဝဲဒၣ် ယွၤသံသန့ၤထီၣ်ဖှ့ဖူ, တၢ်ကိၢ်ယွၤဖိအသးအူ, ယွၤသံသန့ၤထီၣ်ဖှ့လဲ, တၢ်ကိၢ်ယွၤဖိသးဃဲနီၤ. အဝဲအံၤစ့ၢ်ကီးန့ၣ်မ့ၢ်ဒၣ် ပှၤမိၢ်လုၢ်ပၢ်လၢ်သ့ၣ်တဖၣ် အဝဲဒၣ်ဃ့အီၣ်ဝဲဒၣ်တၢ်ထံလီၤ. ဃ့အီၣ်ဝဲသံးလီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ပကထံၣ်ဝဲဒၣ်လၢ လံာ်မးသဲအဆၢဒိၣ် 27 အဆၢဖိ 33. လံာ်မးသဲအဆၢဒိၣ် 27 အဆၢဖိ 33, ဒီးတုၤအလဲၤတုၤလၢတၢ်လီၢ်ကိးဝဲလၢကိၤလၤကိာ်သး ဒ်ပစံးတၢ်အသိး ခိၣ်သၣ်ဃံအလီၢ်ဒီး အဝဲဒၣ်သ့ၣ်ဟ့ၣ်လီၤဆူယ့ၣ်ၡူးလၢတၢ်ဆံၣ်ထံလၢအဃါဃုာ်ဒီးတၢ်အခၣ်န့ၣ်ဒီး တုၤအလ့ၣ်ဝဲဒီးအီဝဲန့ၣ် အသးတအိၣ်ဘၣ်ဒီးပျၢ်ထီၣ်လၢထူၣ်စုညါအလိၤ, ဒီးဖးဝဲဒီးနီၤဖးဝဲအကူအသိးဒ်ဝံ အကလုၢ်အကထါလၢထီၣ်ပှဲၤထီၣ်ဝဲလီၤ. ဖဲန့ၣ်န့ၣ် ပကထံၣ်ဘၣ်လၢ ယွၤသံသန့ၤထီၣ်ဖှ့ဖူ, တၢ်ကိၢ်ယွၤဖိအသးအူ, ယွၤသံသန့ၤထီၣ်ဖှ့လဲ, တၢ်ကိၢ်ယွၤဖိသးဃဲ, အဝဲန့ၣ် မ့မ့ၢ်မိၢ်လုၢ်ပၢ်လၢ်အီၤန့ၣ် မ့မ့ၢ်ဃ့အီၣ်ဝဲသံး, ဘၣ်ဆၣ်သနာ်က့ဒီး ပကွၢ်က့ၤလၢယွၤအကလုၢ်ကထါတၢ်မ့ၢ်တၢ်တီဖဲန့ၣ်န့ၣ် ကစၢ်ခရံာ်ဘၣ်တၢ်ပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤ, အိၣ်ဖျါဝဲဒၣ်လၢ လံာ်မးသဲအဆၢဒိၣ် 27 ဆၢဖိ 33, 36 ဖဲန့ၣ်လီၤ. ဒီးဆူမဲာ်ညါန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်တဲဝဲဒၣ်ဒ်လဲၣ်, တၢ်ဒီးယွၤကိးပသူ ဟူထီၣ်တြီထီၣ်ပၢၢ်လၢမူ, ယွၤကိးပသူတၢ်ပာ် ဟူထီၣ်တြီထီၣ်ပၢၢ်လၢထါ. ဖဲပကကွၢ်လံာ်လူၤကၣ်အဆၢဒိၣ် 23 ဆၢဖိ 46. လံာ်လူၤကၣ်အဆၢဒိၣ် 23 အဆၢဖိ 46. တၢ်ဘျုး, ပမှံၤပပှၢ်န့ၣ်မၤဝဲထးဒ်အံၤလီၤ. မၤလၢလံာ်စီဆှံပူၤန့ၣ် ပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ ဘၣ်တၢ်ပျၢ်ထီအဝံၤအလီၢ်ခံဒီး အဝဲကိးပသူထီၣ်ဝဲဝံၤဒီး အသးဟးထီၣ်ကွံာ်ဝဲန့ၣ်လီၤ. တၢ်ကအံးလၢဟီၣ်ခိၣ်လာ်, တၢ်ကအူလၢဟီၣ်ခိၣ်လာ်, ကအံးမ့ၢ်ထူဃာ်အသး, ကအံးမ့ၢ်ယွၤဃာ်အသး, မုၢ်ဟဲထီၣ်ကွၢ်တဘူၣ်မး, လါဟဲထီၣ်ကွၢ်တဘူၣ်မး, လၢၢ်မုၢ်ဒိၣ်လၢၢ်မုၢ်သ့ၣ်ဖး, လ့တီဒိၣ်လ့တီသ့ၣ်ဖး, မူခိၣ်ဒိၣ်မူခိၣ်ဟူးဝး, ဟီၣ်ခိၣ်ဒိၣ်ဟီၣ်ခိၣ်ဟူးဝး, ထူဒိၣ်ယွၤဒိၣ်ဃာ်အသး, ဃာ်ထီၣ်ဃာ်လီၤပှိၢ်ပြးပြး. ဖဲအံၤန့ၣ် ပကကွၢ်လံာ်မးသဲအဆၢဒိၣ် 27 အဆၢဖိ 45. လံာ်မးသဲအဆၢဒိၣ် 27 အဆၢဖိ 45. 45 တုၤလၢ 51 န့ၣ်. တၢ်ဘျုး, ပကထံၣ်ဘၣ် ထါတဆၢအံၤစ့ၢ်ကီးန့ၣ် လၢအဝဲဒၣ်တဲဝဲဒီးပထံၣ်ဘၣ်လၢလံာ်စီဆှံအပူၤန့ၣ် ကစၢ်ခရံာ်အသးသမူဟးထီၣ်ဝံၤအလီၢ်ခံဒီး ဖဲန့ၣ်န့ၣ် တၢ်လုၢ်ဟံၣ်ယာ်ဘျါသဒၢသ့ၣ်ဖး, တၢ်လုၢ်ဟံၣ်ယာ်ဘျါသဒၢသ့ၣ်ဖး ဟီၣ်ခိၣ်ဟူးဝး, လၢၢ်မုၢ်လ့တီသ့ၣ်ဖး, သ့ၣ်မုၢ်သ့ၣ်ဖး တၢ်ဒ်သိးသ့ၣ်ဖးန့ၣ် တမ့ၢ်လၢပစိၤပဆၢကတီၢ်ခဲအံၤဘၣ်, လၢမိၢ်ပၢ်ဖံဖုလၢညါန့ၣ် ထံၣ်ဆိဝဲဒီးတဲဆိဃာ်စၢၤဝဲ, ဘၣ်မနုၤဃိလဲၣ် ပှၤကညီသ့ၣ်တဖၣ်အိၣ်စ့ၢ်ကီးဒီးအဝံဧိၤမီၢ်ဧိၤအဃိသတးန့ၣ်လီၤ. ဒီးဖဲအံၤစ့ၢ်ကီးန့ၣ် အဝဲဒၣ်တဲဝဲဒၣ်ဒ်လဲၣ်, ယွၤသံထီလၢတၢ်အဒီ, ယွၤသံသၢသီ ယွၤယူၢ်လီၤ, ယွၤသံထီလၢတၢ်အဒ့, ယွၤသံသၢသီ ယွၤဟဲက့ၤ, ယွၤသံသၢသီ ယွၤဂဲၤက့ၤ, ဂဲၤက့ၤဒံးယွၤဘၣ်ကသ့, ယွၤဂဲၤက့ၤ ယွၤသံသၢသီ, ဂဲၤက့ၤဒံးယွၤဘၣ်ကညီ. လံာ်လူၤကၣ်အဆၢဒိၣ် 24 ဆၢဖိ 6, 7, လံာ်လူၤကၣ်အဆၢဒိၣ် 24 ဆၢဖိ 6, 7. တၢ်ဘျုး, ပထံၣ်ဘၣ်လၢထါတယုၢ်အံၤစ့ၢ်ကီးန့ၣ် ဘၣ်ထွဲဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ သံသၢသီဝံၤဒီးဂဲၤဆၢထၢၣ် ဒီးဟဲက့ၤဝဲ, အဝဲန့ၣ်န့ၣ် မ့ၢ်ဝဲဒၣ်တၢ်နီၢ်နီၢ်တခါလၢအိၣ်ဖျါစ့ၢ်ကီးဝဲလၢ မိၢ်ပၢ်ဖံဖုသ့ၣ်တဖၣ်အတၢ်စံးတၢ်ကတိၤလုၢ်ထါ, ဒီးအဝဲတဲကဒီးဝဲဒၣ်ဒ်လဲၣ်, ထူဟးထီၣ်လၢတၢ်အဒီ, ယွၤဟးထီၣ်လၢတၢ်အဒီ, ထူဟးထီၣ်ထူတရံးဃီၤ, ယွၤဟးထီၣ်ယွၤတရံးဃီၤ, ဟးထီၣ်ဒီးအတူၢ်အကီၢ်, ဟးထီၣ်ဖျါကပြုၢ်ကပြီၤ. ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 3 န့ၣ် အဝဲဘၣ်ထွဲဘၣ်ဃးလိာ်သးန့ၣ်လီၤ. လံာ်ယိၤဟၣ်အဆၢဒိၣ် 14 ဆၢဖိ 3, ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ် ဒ်သိးဖဲအအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ် သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. ဖဲအံၤန့ၣ် အဝဲဒၣ် ထူဟၣ်ထူကတရံးဃီၤယွၤထီၣ်ယွၤတရံး ခီပညီန့ၣ် မ့ၢ်လဲၤဝဲဒ်လဲၣ်ဒ်လဲၣ်န့ၣ် အိၣ်ဒီးအတၢ်ကတဲာ်ကတီၤလၢကဟဲက့ၤကွၢ်က့ၤပဝဲဒၣ်နၤယၤသ့ၣ်တဖၣ် ဒီးဖဲအံၤန့ၣ် အဝဲတဲအါထီၣ်ကဒီးဝဲဒ်လဲၣ်, ထူကဟဲလီၤဟီၣ်ခိၣ်ဟူး, ယွၤကဟဲလီၤဟီၣ်ခိၣ်ဟူး, ဃၣ်လၢမုၢ်မုၢ်ကွၢ်တဘူၣ်, ဃၣ်လၢလါလါကွၢ်တဘူၣ်, ဃၣ်ထီၣ်ဃၣ်လီၤသီၣ်အံၤအူ, ဖျါလၢမူကယဲၢ်ကယုၢ်. လံာ်လူၤကၣ်အဆၢဒိၣ် 21 အဆၢဖိ 25. ဒီးတၢ်ပနီၣ်လီၤလးကအိၣ်ထီၣ်လၢမုၢ်အလိၤ, ဒီးလါအလိၤ, ဒီးဆၣ်ဧိၤဖီဧိၤအလိၤ, ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ ကဘၣ်ပှၤကညီအကလုာ်ကလုာ်လၢအခိၣ်ချၢလီၤ. ဒီးပီၣ်လဲၣ်ဒီးလပီတဖၣ်ကသီၣ်ဝဲ, မ့ၢ်ပှၤကညီပျံၤတၢ်, ဒီးဘၣ်ယိၣ်တၢ်လၢတၢ်ကမၤအသးလၢဟီၣ်ခိၣ်အဂ့ၢ်သတးဒီးကသံတ့ၢ်လီၤ. အဂ့ၢ်ဒ်အံၤ, မူခိၣ်အစိအကမီၤတဖၣ်န့ၣ် ကဟူးဝးလီၤ. ဖဲအံၤန့ၣ် အဝဲန့ၣ်ဒိဝဲတၢ်ဘၣ်ထွဲဘၣ်ဃးဒီးမုၢ်ဒီးလါအဃိဒီး ဖဲအံၤန့ၣ်ပထံၣ်ဘၣ် မုၢ်ဒီးလါတၢ်ပနီၣ် ဆၣ်ဧိၤဖီဧိၤသ့ၣ်တဖၣ် တၢ်ပနီၣ်အိၣ်ဖျါစ့ၢ်ကီးဝဲဒၣ်. ဒီးအါန့ၢ်န့ၣ် အဝဲတဲကဒီးဝဲ ထူဟးထီၣ်လၢထံဖိနံၤ, ယွၤဟးထီၣ်လၢထံဖိနံၤ, ထူဟးထီၣ်ထူဃၣ်တရံး, ယွၤဟးထီၣ်ယွၤဃၣ်တရံး, အူသီၣ်ထီၣ်ကွဲၤလၢမူထံဟီၣ်ခိၣ်ဖျၢၣ် ယွၤစံၣ်သဘှံး. အဝဲအံၤန့ၣ်မ့ၢ်ဒၣ်မုၢ်စံၣ်ညီၣ်အနံၤ လၢလူၤကၣ်အဆၢဒိၣ် 17 အဆၢဖိ 26, လံာ်လူၤကၣ်အဆၢဒိၣ် 17 အဆၢဖိ 26 တုၤလၢ 30. တၢ်ဘျုး, ဖဲမုၢ်စံၣ်ညီၣ်အနံၤဆၢကတီၢ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲ ကဟဲခံဘျီတဘျီန့ၣ်, ဒီးတၢ်ကမၤအသးဒ်စီၤနိအၤအမုၢ်နံၤတဖၣ်အသိး, ဒီးတၢ်ကမၤအသးဒ်ပှၤကညီဖိခွါအမုၢ်နံၤဒ်န့ၣ်အသိး, ပှၤအီၣ်တၢ်အီတၢ်ဒီးန့ၢ်မါန့ၢ်ဝၤတုၤတနံၤလၢစီၤနိအၤလဲၤနုာ်လၢကဘီပူၤ, ဒီးထံၣ်ထံလုၢ်ဘၢတၢ်ဟဲဒီးမၤဟးဂီၤကွံာ်တၢ်ခဲလၢာ်, ဒ်သိးအကမၤအသးလၢစီၤလိာ်အမုၢ်နံၤတဖၣ်န့ၣ်လီၤ. ပှၤအီၣ်တၢ်အီတၢ် ပှ့ၤတၢ်ဆါတၢ် သူၣ်တၢ်ဘျၢတၢ် မၤဟံၣ်မၤဃီ, ဘၣ်ဆၣ်ဒီးမုၢ်တနံၤလၢစီၤလိာ်ဟးထီၣ်ကွံာ်လၢ ဝ့ၢ်စဒိၣ်အပူၤန့ၣ်, တၢ်ဟဲစူၤလၢမ့ၣ်အူဒီးကးလၢမူခိၣ်ဒီး မၤဟးဂီၤကွံာ်ပှၤခဲလၢာ်, မုၢ်နံၤလၢပှၤကညီဖိခွါအံၤကအိၣ်ဖျါထီၣ်ဒီး တၢ်ကမၤအသးဒ်န့ၣ်အသိးလီၤ. အဝဲ ထါတဆၢအံၤန့ၣ် အဝဲဒၣ် ကတိၤဝဲတၢ်ဘၣ်ထွဲဘၣ်ဃးဒီးမုၢ်စံၣ်ညီၣ်အနံၤ, ဒီးဒ်သိးပကသ့ၣ်ညါဝဲမုၢ်စံၣ်ညီၣ်အနံၤအဂီၢ်န့ၣ်, တၢ်လၢအအိၣ်ဖျါထီၣ်တ့ၢ်လၢအမၤအသးန့ၣ် မ့ၢ်ဝဲဒၣ်စီၤနိအၤအစိၤ, ဒ်န့ၣ်အသိးစီၤလိာ်အစိၤ, လၢအဝဲဒၣ် အတၢ်အၢတၢ်သီ အတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တၢ်စံၣ်ညီၣ်အသိး, ဘၣ်ဆၣ်ဒီးမ့မ့ၢ်လၢစိၤအဝဲအံၤန့ၣ် အဝဲဒၣ်ဖဲအံၤန့ၣ် တဲဝဲလၢ ယွၤစံၣ်သဘှံး အကတၢၢ်န့ၣ် ယွၤစံၣ်သဘှံးန့ၣ် ဖဲအံၤန့ၣ် လံာ်စီဆှံအံၤန့ၣ် တဲဝဲဒၣ်လၢ မ့ၣ်အူကအီၣ်လီၤ. ကလုာ်ကကဲဟီၣ်ခိၣ်အူ, ခဲန့ၣ် ကတုၤဃီၤလၢ တၢ်စိၤခံကတၢၢ်အဃိသတးဒီး တၢ်လၢအဝဲဒၣ်တဲဝဲလၢခံကတၢၢ်န့ၣ် တဲဝဲဒၣ်လဲၣ်, တၢ်ကကးလၢနီၢ်အစိၤ နီၢ်အီနုာ်ဆၢထၢၣ်အဖိ, စီၤအစိၤတၢ်ကကးမး နီၢ်အီနုာ်ဆၢထၢၣ်အပှၤ, ကလုာ်မ့ၢ်ကဲဟီၣ်ခိၣ်အူ, ခံဂၤအိၣ်လၢညၣ်ကံၢ်ပူၤ, စုနၢဘိစံပထိၣ်ဃူ, ယွၤဒိၣ်ကွၢ်လီၤပှၤလၢမူ. လံာ်မးသဲအဆၢဒိၣ် 24 ဆၢဖိ 15 တုၤလၢ 21 လံာ်မးသဲအဆၢဒိၣ် 24 အဆၢဖိ 15 တၢ်ဘျုး, ဖဲတၢ်ဆၢကတီၢ်အဝဲန့ၣ်န့ၣ်, တၢ်ကီတၢ်ခဲ တၢ်နးတၢ်ဖှီၣ်, ပဖဲအံၤန့ၣ် ပထံၣ်ဘၣ်လၢ တၢ်အိၣ်သးသ့ၣ်တဖၣ်အဖီခိၣ်ဒီး တၢ်လၢအမၤအသးသ့ၣ်တဖၣ်ခဲလၢာ်န့ၣ် ဖဲအဆၢဖိ 19 ဒီး ပှၤလၢအဒၢထီၣ် ဒီးပှၤလၢအဒုးအီနုၢ်အဖိလၢမုၢ်နံၤတဖၣ်န့ၣ် ဘၣ်အဖှီၣ်လီၤ. လၢတၢ်နးတၢ်ဖှီၣ်အမုၢ်တနံၤန့ၣ် အိၣ်စီၤစုၤလိာ်အသးဒီးပဝဲဒၣ်နၤယၤသ့ၣ်တဖၣ်တသ့ဘၣ်. ဘၣ်မနုၤအဃိလဲၣ်န့ၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲ, လံာ်မးသဲအဆၢဒိၣ် 24, လံာ်မးသဲအဆၢဒိၣ် 24, ကစၢ်ခရံာ်အိၣ်လၢ တၢ်ဒီခိၣ်, ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဆူအအိၣ်ဒီးအဝဲဒၣ်သံကွၢ်လီၤ. ယွၤဖိခွါကစၢ်ယ့ၣ်ၡူးခရံာ်ဧၢ, နကဟဲက့ၤအဆၢကတီၢ်န့ၣ်, တၢ်ပနီၣ်သ့ၣ်တဖၣ်ကမၤအသးမနုၤမနုၤလဲၣ်. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တဲဘၣ်အီၤလီၤ. ယ့ၣ်ၡူးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ ဒီးကစံးယဲဒၣ်အံၤ ယမ့ၢ်ခရံာ်လီၤ. ကလီန့ၢ်ပှၤအါဂၤ. ပမ့ၢ်ဖးဆူအမဲာ်ညါဒီး အဝဲဒၣ်ကတဲဝဲလၢ ပှၤတကလုာ်တကလုာ်ကထီဒါလိာ်အသး, တၢ်အိၣ်ဝံၤအိၣ်ဃဲၤသ့ၣ်တဖၣ်ကအိၣ်ထီၣ်, တၢ်နးတၢ်ဖှီၣ်သ့ၣ်တဖၣ်ကအိၣ်ဝဲအကလုာ်ကလုာ်, လၢတၢ်န့ၣ်အဃိသတးဒီး တၢ်သ့ၣ်တဖၣ်အံၤခဲလၢာ်န့ၣ် မ့ၢ်တၢ်စးထီၣ်သးအခီၣ်ထံး, ဒီးမ့ၢ်စ့ၢ်ကီး ကစၢ်ခရံာ်အနီၢ်ကစၢ်ဒၣ်ဝဲ ကဟဲက့ၤအဆၢကတီၢ်ဘူးထီၣ်လံ လၢနၤဒီးယၤသ့ၣ်တဖၣ်ပဂီၢ်န့ၣ်လီၤ. အဃိသတးဒီး တၢ်လၢအဘၣ်ထွဲဘၣ်ဃးဒီးပှၤလၢပမုၢ်နံၤပဆၢကတီၢ်သ့ၣ်တဖၣ်န့ၣ် ပှၤသးပှၢ်အတၢ်ကတိၤအိၣ်ဝဲဒၣ်ဒ်လဲၣ်. ကစၢၢ်ဒိၣ်လၢအလူၤပၢၤ, ကလိဒိၣ်လၢအလူၤပၢၤ, အလူၤပၢၤလီၤမုၢ်ဒိၣ်ကျၢၤ, အကွၢ်ပၢၤလီၤမုၢ်ဒိၣ်ကျၢၤ, ထူဆ့ၣ်နီၤအလီၢ်လၢပျၢၤ, ယွၤဆ့ၣ်နီၤအလီၢ်လၢပျၢၤ, ကစၢၢ်ခိၣ်ဖျၢဆးအဒၢ, ကလိခိၣ်ဖျၢဆးအဒၢ, ဆးဆးအဒၢဘၣ်ဆၢၣ်သၢ, ယွၤလီၢ်ယွၤကျဲတအိၣ်လၢၤ. ဖဲအံၤန့ၣ် အဲၣ်ဒိးတဲဝဲဒၣ်လၢ ပအိၣ်ဒီးပတၢ်အိၣ်တၢ်ဆိးအလီၢ်အကျဲ, ပအိၣ်ဒီးပသရိာ်စိမိၤ, ပအိၣ်ဒီးပထံပကီၢ်အတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး တၢ်ဆၢကတီၢ်သ့ၣ်တဖၣ် ပမ့ၢ်ထိၣ်သတြီၤက့ၤအီၤလၢခ့ခါမုၢ်မဆါတနံၤညါအံၤန့ၣ် ပကနၢ်ဟူဘၣ် ထူကျဲ ထူလီၢ်ယွၤလီၢ် ဒ်ပစံးတၢ်အသိး သရိာ်စိမိၤသ့ၣ်တဖၣ်န့ၣ် ဘၣ်တၢ်မၤဟးဂီၤအီၤအိၣ်ဝဲဒၣ်အါမး. ဖဲအံၤန့ၣ် အဝဲတဲဝဲဒၣ်လၢ ကစၢၢ်ခိၣ်ဖျၢဆးအဒၢ, ကလိခိၣ်ဖျၢဆးအဒၢ, ဖျၢဆးအဒၢန့ၣ် အဲၣ်ဒိးတဲဝဲဒၣ်လၢ ပကတဲတ့ၢ်မးလၢ ပှၤအၢပှၤသီသ့ၣ်တဖၣ် အိၣ်အလီၢ်အကျဲ, အိၣ်အလီၢ်အကျဲ တုၤဒၣ်လဲာ်လၢသရိာ်စိမိၤသ့ၣ်တဖၣ်န့ၣ် ဟးဂူာ်ဟးဂီၤဒီး ထူအလီၢ်ယွၤအလီၢ်သ့ၣ်တဖၣ် တအိၣ်လၢၤဘၣ်. ဒီးတဲကဒီးဝဲဒ်လဲၣ်, ကစၢၢ်ဒိၣ်လၢအလူၤထီ, ကလိဒိၣ်လၢအလူၤထီ, အလူၤထီၣ်ထီလီၤကဝီၤ, အကွၢ်ထီၣ်ထီလီၤကဝီၤ, ထူဆ့ၣ်နီၤအလီၢ်လၢသီ, ယွၤဆ့ၣ်နီၤအလီၢ်လၢသီ, မ့မ့ၢ်ခဲအံၤတဘျီ ယွၤလီၤမၢ်တ့ၢ်ကယီဒီ ယွၤလီၤမၢ်တ့ၢ်ကယီဒီ အဲၣ်ဒိးတဲဝဲဒၣ်ဒ်လဲၣ်. လၢညါက ပမိၢ်ပပၢ်ပဖံဖု အိၣ်ဒီးအတၢ်ဘူၣ်ထီၣ်ဘါထီၣ်, အိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ဘၣ်ဆၣ်ဒီး လၢတၢ်သုးလီၢ်သုးကျဲတၢ်အိၣ်သးသ့ၣ်တဖၣ်အဖီခိၣ်န့ၣ် ထူယွၤသ့ၣ်တဖၣ် ပှၤတနီၤနီၤန့ၣ် သးပ့ၤနီၣ်ထူသးပ့ၤနီၣ်ယွၤ အူဝဲ ဒီးလၢအတၢ်အိၣ်တၢ်ဆိးလီၢ်န့ၣ် အယွၤ ကစၢ်ယွၤသရိာ်စိမိၤသ့ၣ်တဖၣ်တအိၣ်လၢၤအဃိသတးဒီး ကဘူၣ်ထီၣ်ဘါထီၣ်ယွၤအလီၢ်န့ၣ် အလီၢ်တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. အဃိသတးဒီး အဲၣ်ဒိးတဲဝဲဒၣ်ဒ်လဲၣ် လၢပဝဲဒၣ်နၤယၤသ့ၣ်တဖၣ်ပဘၢၣ်စၢၤ တၢ်ကီတၢ်ခဲသ့ၣ်တဖၣ်မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပတၢ်အိၣ်သး ပတၢ်မၤသးသ့ၣ်တဖၣ် တဆီဘၣ်တဆီ တၢ်လၢပအဲၣ်ဒိးဒုးစဲဘူး, တၢ်လၢပအဲၣ်ဒိးဒုးစဲဘူးစံးတၢ်န့ၣ် ပမိၢ်ပပၢ်ပဖံဖုလၢပျၢၤသ့ၣ်တဖၣ် လၢအတစူၢ်က့ၤနာ်က့ၤဒံးယွၤသ့ၣ်တဖၣ်, ပဝဲလၢအမ့ၢ်နၤယၤသ့ၣ်တဖၣ်လၢပစူၢ်က့ၤနာ်က့ၤတ့ၢ်လံယွၤသ့ၣ်တဖၣ်န့ၣ် ကသ့ၣ်ညါအါထီၣ်ထူဂ့ၢ်ယွၤကျိၤ လၢအဘၣ်ထွဲဘၣ်ဃးဒီး ပလံာ်စီဆှံကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ် ယအဲၣ်ဒိးလၢပဝဲဒၣ် ဖိလံၤသ့ၣ်တဖၣ်လၢခ့ခါမုၢ်မဆါတနံၤညါအံၤ ပကဃုသ့ၣ်ညါ ထါသ့ၣ်တဖၣ် ဒီးပကထိၣ်သတြီၤက့ၤအီၤလၢပလံာ်စီဆှံပူၤ, ဒီးပကဒုးနၢ်ပၢၢ်က့ၤပမိၢ်ပပၢ်ဖံဖုသ့ၣ်တဖၣ်လၢအမၤဝဲထါ, သုတမ့ၢ်ထဲလၢ ဒ်သိးမုၢ်ကယံာ်တဲ မၤဝဲထဲလၢအဃ့အီဝဲဒၣ်သံအမံတဂ့ၤအဂီၢ်န့ၣ်, မ့မ့ၢ်တခီ ပကဒုးသ့ၣ်ညါနၢ်ပၢၢ်က့ၤအီၤလၢလံာ်စီဆှံပူၤ တၢ်ဘၣ်ထွဲအိၣ်စ့ၢ်ကီးဝဲဒ်အံၤအဂီၢ်န့ၣ်, အဝဲန့ၣ်စ့ၢ်ကီး ယအဲၣ်ဒိးဟ့ၣ်ခီဟ့ၣ်နီၤလၢပဝဲဒၣ်နၤယၤကိးဒံနီၢ်ဂၤဒဲး, ပကဃုသ့ၣ်ညါလုၢ်ဖိထါဖိသ့ၣ်တဖၣ် ဒီးပကထိၣ်သတြီၤက့ၤအီၤလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤစ့ၢ်ကီးန့ၣ်တက့ၢ်. ဒီးပှၤသးပှၢ်လၢညါန့ၣ် အဝဲဒၣ်ကိးဝဲဒၣ်တီအူန့ၣ် ကိးဝဲဒၣ်လၢတီအူအါဝၤ, အဝဲဒၣ်ကိးဝဲလၢတီအူအါဝၤဒီး အဝဲဒၣ်အထါအိၣ်စ့ၢ်ကီးဝဲဒၣ်တယုၢ်နီၤ. အိၣ်ဟံၣ်ဝၣ်တီအူခိၣ်ဒီ, အိၣ်ဆိးဃီအါဝၤခိၣ်ဒီ, ယူၤတြၢ်ကျဲမုၢ်ပဲာ်ပျီ, ယူၤတြၢ်ကျဲဘိပဲာ်ပျီ, သီၣ်ကြုၢ်ကြုၢ်ဒီလ့ၣ်ဒီလီ, သီၣ်ကြၢးကြၢးဒီလ့ၣ်ဒီလီ, ကြုၢ်ကြုၢ်လဲၤလီၤဆူသဝီ, ကြၢးကြၢးလဲၤလီၤဆူသဝီ, ထီၣ်ဒံးသံၣ်လၢတၢ်အဒီ, ထီၣ်ၡိဖီလၢတၢ်အဒီ, ဖီဖးသံၣ်သူအိၣ်တနီၤ, ဖီဖးမိၢ်လါအိၣ်တနီၤ, ဖီသ့ၣ်အုၣ်နသးမ့ၢ်တီ, ဒံးဖီသူစီဒံးဖီဘီ. အဝဲအံၤမ့ၢ်တၢ်လၢယအဲၣ်ဒိးကတိၤတၢ်ဒီးပဝဲဒၣ် ကီၢ်တီအူဖိလံၤသ့ၣ်တဖၣ် လၢအဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢအမိၢ်ပၢ်ဖံဖုသ့ၣ်တဖၣ်မၤတ့ၢ်ဃာ်ဝဲ တဘျီ ပမ့ၢ်ပှၤသ့ၣ်တဖၣ်လၢ အိၣ်လၢပထံလီၢ်ကီၢ်ပူၤလၢပတၢ်အိၣ်သး, ဒီးတၢ်လၢ တၢ်လဲၤထီၣ်က့ၤလီၤတၢ်အိၣ်သးသ့ၣ်တဖၣ်လၢဘၣ်တၢ်မၤတ့ၢ်လဲၤတ့ၢ်အီၤသ့ၣ်တဖၣ်အဖီခိၣ်န့ၣ်, ဖဲအံၤန့ၣ် အဝဲဒၣ်ပာ်ဖျါဝဲဒၣ် ထီၣ်ဒံးသံၣ်လၢတၢ်အဒီ, ထီၣ်ၡိဖီလၢတၢ်အဒီ တၢ်မၤဘူၣ်မၤဘါ, တၢ်မၤဘျုးမၤဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်ဒီး လၢတၢ်မၤဘျုးမၤဖှိၣ်သ့ၣ်တဖၣ်အဖီခိၣ်န့ၣ် ဖီဖးသံၣ်သူအိၣ်တနီၤ, ဖီဖးမိၢ်လါအိၣ်တနီၤ. ခီပညီအဲၣ်ဒိးတဲဝဲ ဖီလၢအတကြၢးဖးဒံးဘၣ်န့ၣ်ဖးထီၣ်, ဖီလၢအတကြၢးဖးဒံးဘၣ်န့ၣ်ဖးထီၣ်ဝဲ ခီပညီန့ၣ် အဲၣ်ဒိးပာ်ဖျါဝဲဒၣ်လၢ တၢ်သံၣ်သူမီၤကျၢ် လၢပကွၢ်က့ၤလၢနီၢ်ခိနီၢ်ခီလၢတၢ်ဘၣ်ထွဲ ဒီးအါန့ၢ်အန့ၣ် ပမ့ၢ်ကွၢ်က့ၤလၢ တၢ်တီတၢ်လိၤတကပၤန့ၣ် ပှၤတတီဒီးအထံဖိကီၢ်ဖိ, တတီဒီးအပှၤကလုာ်ဘၣ်. မ့မ့ၢ်နၤဒီးယၤသ့ၣ်တဖၣ်န့ၣ် ဖီသ့ၣ်အုၣ်နသးမ့ၢ်တီနီၤ, ဒံးဖီသူစီဒံးဖီဘီ. နၤဒီးယၤသ့ၣ်တဖၣ် ပမ့ၢ်အိၣ်ဒီးတၢ်သးတီလိာ်ပသး, ပကတီလိာ်ပသးလၢနီၢ်ခိနီၢ်ခီအဂီၢ်န့ၣ် ပကွၢ်က့ၤပတၢ်ဂံၢ်စၢ်ဘါစၢ် ပတၢ်ကီတၢ်ခဲသ့ၣ်တဖၣ်န့ၣ် ပကတီလိာ်အသးတမ့ၢ်တၢ်ညီဘၣ်. ဘၣ်ဆၣ်သနာ်က့ဒီး ခီဖျိလၢပစူၢ်က့ၤနာ်က့ၤယွၤ ခီဖျိပကစၢ်ယ့ၣ်ၡူးခရံာ် လံာ်စီဆှံတၢ်မ့ၢ်တၢ်တီကတိၤတၢ်ဒီးပှၤ, ဒီးပထိၣ်သတြီၤက့ၤအီၤလၢပမိၢ်ပပၢ်ပဖံပဖုသ့ၣ်တဖၣ် အထါထူထါယွၤအိၣ်တ့ၢ်ဝဲပာ်တ့ၢ်ဝဲအသိးအံၤန့ၣ် ပမ့မ့ၢ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပမ့ၢ်ထိၣ်ဖိၣ်ဝၣ်ဖိၣ်လိာ်က့ၤပသးလၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးဖံးသကိးမၤသကိးက့ၤလၢခရံာ်အပူၤ, လၢယွၤအပူၤ, အန့ၣ်မးဒီး ပကဒိးန့ၢ်ဘၣ်တၢ်သူၣ်မံသးမုာ်, ပကဒိးန့ၢ်ဘၣ်တၢ်အဲၣ်တၢ်ကွံန့ၣ်လီၤ. လၢတၢ်ဂ့ၢ်ဒ်အံၤအဖီခိၣ်ဒီး ယအဲၣ်ဒိးပာ်ဖျါထီၣ် တၢ်ဂ့ၢ်တခါလၢအဘၣ်ထွဲဘၣ်ဃးဒီးပမိၢ်ပၢ်ဖံဖုလၢညါကုၢ်န့ၣ် အဝဲဒၣ်မၤဝဲဒၣ် တခါန့ၣ် အဝဲဒၣ်တဲဝဲဒၣ်ဒ်လဲၣ်, ပမှံၤပပှၢ်ထါဘၣ်ဃးဒီး တၢ်စံးပာ်အထံအကီၢ်အဂ့ၢ်န့ၣ်လီၤ. ထံကဟးဂီၤထံသီလဲၣ်, ကီၢ်ကဟးဂီၤကီၢ်သီလဲၣ်, တစိၤမိၢ်သံတပိာ်ဃဲ, တစိၤပၢ်သံတပိာ်ဃဲ, ယနၢ်ဟူဖဲဒၣ်နဃဲၤ, ဖဲနသ့ၣ်ညါပိာ်မ့ၢ်ဘျဲၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢမိၢ်ပၢ်ဖံဖုအတၢ်ကီတၢ်ခဲလၢညါကုၢ်န့ၣ်, ပှၤမ့ၢ်တဃဲၤစၢၤပှၤအါအါဘၣ်ဆၣ်သနာ်က့ ဖဲပှၤဃဲၤစၢၤနၤတဂၤဂၤန့ၣ်, ပိာ်စၢၤတဲစၢၤက့ၤအီၤလီၤတံၢ်လီၤဆဲး သံၣ်ခိၣ်သနံစီတဲာ်ကျံ, ဘၢၣ်စီၤယိၤဖိအသးဘံၣ်, ကီၢ်ကစၢ်ပၢၢ်လၢဃံဃံ, ပယီၤဆူမုၢ်နုာ်ဆံးကွံာ်. အအံၤခါဒ်ပမ့ၢ်ကွၢ်က့ၤဒီးမ့ၢ်တၢ်ကတိၤလိၤလိၤလီၤ. ထံကဟးဂီၤဟီၣ်ခိၣ်ဂဲၤ, ကီၢ်ကဟးဂီၤဟီၣ်ခိၣ်ဂဲၤ, ပာ်လီၤခိၣ်ကုၢ်ခိၣ်ကုၢ်လဲၤ, ပာ်လီၤစိးကုစိးကုလဲၤ, ထံကထီၣ်ကလုာ်ကက့ၤ, ထိၣ်ကူရၣ်ပှ့ၤဘီကီၢ်သရဲ. ထံကဟးဂီၤ ကီၢ်ကဟးဂီၤ, ဒီးတၢ်သ့ၣ်တဖၣ်အံၤန့ၣ် ပာ်လီၤခိၣ်ကုၢ်ခိၣ်ကုၢ်လဲၤ, ဒ်ပစံးတၢ်အသိးလၢခ့ခါမုၢ်မဆါတနံၤညါအံၤန့ၣ် တၢ်အိၣ်သးအိၣ်ဝဲဒၣ်လၢချံ, စိးကုန့ၣ် ဘၣ်တၢ်ဒိဒံးအမ့ၢ်ချံ, ဒီးဒ်န့ၣ်အသိး ကျဲတကပၤန့ၣ် ပကွၢ်က့ၤဒီး တၢ်အိၣ်သးန့ၣ်မ့ၢ်ဝဲဒၣ်လၢခိ, လၢတၢ်န့ၣ်အဃိသတးဒီး တၢ်သ့ၣ်တဖၣ်အံၤခဲလၢာ်အဖီခိၣ်န့ၣ် ပာ်လီၤခိၣ်ကုၢ်ခိၣ်ကုၢ်လဲၤ, ပာ်လီၤစိးကုစိးကုလဲၤ, ထံကထီၣ်ကလုာ်ကဂဲၤ, ထိၣ်ကူရၣ်ပှ့ၤဘီကီၢ်သရဲ, ထံကဟးဂီၤထံသီလဲၣ်, ကီၢ်ကဟးဂီၤကီၢ်သီလဲၣ်, တၢ်တဘၣ်အလီၢ်အကျဲ, တၢ်တပှိၤအလီၢ်အကျဲ, လၢသီပဒဲအိၣ် ကပယ်ခဲအံၤပဒဲရၤကီၢ်ဝဲ. အဝဲန့ၣ်မ့ၢ်ဝဲဒၣ် ဘၣ်ထွဲဘၣ်ဃးဒီး ပတၢ်အိၣ်သး ပတၢ်မၤသးလၢခ့ခါမုၢ်မဆါတနံၤညါအံၤ တၢ်လၢပကဘၣ်ဖံးသကိးမၤသကိး ကိၣ်လၤဒိၣ်ဘှီကျဲဘှီတိၤ ဘှီဝဲဘှဲၣ်ကျိၣ်စ့အိၣ်, ကိၣ်လၤမၤကျဲမ့ၢ် ကိးဂၤဂဲၤမ့ၢ်ပူၤအစိၤ ကပာ်လီၤတဲာ်ကျဲဒီးတိၤ, ဂုၤဒီးဂၤအစိၤမ့ၢ်ဖျိ, စိၤကဘၣ်ကညီမိၢ်ဖိ, ကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိ, ကညီဒိၣ်စိစိၤမ့ၢ်လၢာ် မ့ၢ်ဝဲဟီၣ်ခိၣ်စိၤကတၢၢ်. အဝဲန့ၣ်န့ၣ် မ့ၢ်ဝဲဒၣ် ပမိၢ်ပၢ်ဖံဖုသ့ၣ်တဖၣ်လၢမၤတ့ၢ်စ့ၢ်ကီးဝဲ, ဒီးတၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်လၢယအဲၣ်ဒိးတဲန့ၣ် လုၢ်ဖိထါဖိ မ့တမ့ၢ်တၢ်စိၤဆၢကတီၢ် မ့တမ့ၢ်တၢ်ခ့အခါလၢ နၤဒီးယၤပစိၤပဆၢကတီၢ်ဘၣ်ဆၣ်သနာ်က့ဒီး အလီၢ်အိၣ်ဝဲဒၣ်လၢပကြၢးဃုသ့ၣ်ညါ, မ့ၢ်အဂ့ၢ်ဒ်လဲၣ်, ပထံလီၢ်ကီၢ်ပူၤ တၢ်အိၣ်သး ပှၤလၢတစူၢ်က့ၤနာ်က့ၤဒံးယွၤသ့ၣ်တဖၣ်အိၣ်ဝဲဒၣ်အါမး, အဃိသတးဒီး မိၢ်ပၢ်ဖံဖုလၢညါကၢၢ်မၤထါန့ၣ် တမ့ၢ်အဝဲဒၣ်မၤပစါစ့ၢ်ကီးဝဲဘၣ်. မ့မ့ၢ်တခီန့ၣ် မၤဝဲအိၣ်ဒီးအလုၢ်အပှ့ၤ, မၤဝဲအိၣ်ဒီးအတၢ်ပညိၣ်အတၢ်မုၢ်လၢ်ကွၢ်စိသ့ၣ်တဖၣ်လီၤတံၢ်လီၤဆဲးအဃိသတးဒီး ပကဃုသ့ၣ်ညါဒီးမၤလိသကိးက့ၤလၢပတၢ်အိၣ်မူဆူညါ တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါက့ၤ ပဝဲဒၣ်မိၢ်ပၢ်ဒီပုၢ်ဒီဝဲၢ် ပှၤလၢအဒိကနၣ်တၢ်ဖိကိးဒံနီၢ်ဂၤဒဲး ကဒိးန့ၢ်ဘၣ်တၢ်သူၣ်မံသးမုာ် ဒီးကအဲၣ်က့ၤအပှၤကလုာ် ဒီးဃုသ့ၣ်ညါက့ၤ ပပှၤကလုာ်အတၢ်မ့ၢ်တၢ်လၢအဘၣ်ထွဲဘၣ်ဃးဒီး လုၢ်ဖိထါဖိန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပဝဲဒၣ်ကိးဒံနီၢ်ဂၤဒဲးန့ၣ်တက့ၢ်. အၤမ့ၣ်.